ဆီမံၤ ဆီမံၤ ဆီမံၤ, မ့ၢ်ကးထံဝဲဝဲဆီမံၤ. ပှၤအဲၣ်ဘၣ်လီၤတၢ်ဒုး, ကစၢၢ်ခိၣ်မး, ယလၢဘၣ်မ့ၢ်ဖျိလီၤန့ၣ် ပၣ်ဆံးကမၢဝဲညီလီၤ, လၢပၣ်ဆံးလီၤ လၢပၣ်ဆံးအိၣ်လီၤ, ယ့, ဘၣ်သးခီ, ပၢ, အံက့စဲ လၢခီခီခီဒီး တဒ်သိးဘၣ်ခီယံၤဘၣ် ကဲတၢ်သူခီယံၤ, ပကွၢ်တၢ်ဖိဒုးမၤတၢ်ချၢကဲနီၤ, တၢ်ဘံၣ်ဆ့ဂၤ, ပှၤကယီဘၣ်သုခိၣ်သၣ်ဃံဒီးခီပယီၤကီၢ်ကွၢ်, ပှၤဒူလိၣ် ပှၤဒူလိၣ်ကွဲးရၤမး, ဘၣ်ဃးဘၣ်ပှၤက့တဲာ်ထံၣ်ဒ်လဲၣ်ယဲ, ကးရိဖီၣ်တံၢ်ပှၤက့တဲာ်ပှၤပှၤပှၤက့တဲာ်, ခဲယဲတရၣ်မ့ၢ်ထံကူၣ်ဘၣ်ဟံၣ်မဲာ်ညါကျဲဖိန့ၣ် ပှၤက့က့လီၤက့ညါတ ကူတကူ, မ့ၢ်ယၤဒုးကျၢၤဝဲလၢ ယလဲၤကးရိဝဲလဲၤဟံးန့ၢ်ဘီလိဝံၤ, ယသးလဲၤလ့မူပၢၢ်ဒီး, မၤယဲယီ, အဂိ လီၤတဲာ်, တနံၤလီၤတဲာ်လဲၣ်, ဘီလိလီၤတဲာ်လဲၣ်. ဝဲဘၣ်ထူမ့ၢ်မူနီၤရၢ, နသးပှၢ်သံလၢပှၤကျါတဂၤ, ဒ်ဘၣ်, ထူမ့ၢ်လၢဖိသၣ်သ့ၣ်ဝံၤလီၤ ပသ့ၣ်ညါဘၣ်, မ့ၢ်တၢ်ဖျၢၣ်ဒုးအီၣ်မ့ၤလီၤဘျါလံ, အိၣ်ခီၣ်ကၠိဘၣ်ထီ, ဘၣ်ဖမုၢ်ကီၢ် ခီသရၣ်ပၢ်တံၢ်န့ၣ်ပှဲၤလဲၣ်. ကိးမုၢ်ဟါကွဲး ကိးမုၢ်ဟါကွဲးတဲအီၤ, ဖုဃဲၤဃိ ပှၤကွဲးဂ့ၤလၢနတရၣ်ဟါညါ, ဝဲ, ဝဲပျးကွဲးလံ, န့ၣ် ထူလၢကိၢ်န့ၣ်လီၤ, ထူလၢကိၢ်န့ၣ်, ဘူးကဲထီၣ်, ဖးတဲအီၤ လဲၤ, လဲၤ, ဘၣ်စဘၣ်, မ့ၢ်သးတဲညံထီၣ်ဝဲညါနကွၢ်န့ၣ် မဲာ်သၣ်န့ၣ်, မဲာ်သၣ်န့ၣ်ကိးကျံလၢတဲညံထီၣ်န့ၣ်. ထီထီ, ကံ ကံ ကံ, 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 ဖဲထုးယၤဒၣ်ကံတပူၤဧါ. ဖုအခိၣ်ထူ, ကိးတမၤထီၣ်ဒီး ကိးတမၤထီၣ်လံထံၣ်ဒီး. Stop တြဲၤစၢၤဒိၣ်. တၢ်လၢက့ၤလိာ်ကွဲကျဲ ပှၤဖ့ထုးဒၣ်, ခိၣ်တီၤတ့ဂၤပ့ၢ်ဘၣ်, ထံၣ်ဒီးအံၤက့ၤစဲး, ကိးနမၤဘၢတၢ် အီၤလံတၢ်ဖျဲၣ်, လၢနၢ်လံၤခိၣ်လဲၤလဲၤတၢ်ဒုး, ယတၢ်ရဲၣ်လီၤ, နကွၢ်တလီၤဂာ်, လီၤဂာ်, လီၤဂာ် အလီၤဂာ် အလီၤဂာ်တံၤဒါလီၤ ဒိၣ်ထီၣ်ယဲ. မုၢ်မ့ၢ်နၤခီနကလၢာ်အီၤ ကိးမုၢ်ဟါန့ၣ်နီၤ ဒီးနဖးကံ game Free Fire ဒိၣ်န့ၣ်, ဖးကံ game Free Fire ဘျီညါတဂဲၤလိာ်ကွဲက့ၤလၢၤဘၣ်ကီး, ပှၤကလၢာ်ဒၣ်လၢ တမူတခွါ ကနၣ်ဘျဲၣ်တကဲးန့ၣ် နဆါခီၣ်ကထိဘီလီၤမး လၢပှ့ၤတခိၣ်သၢပီဖျၢၣ် ပဆါတခိၣ်ဃုဆံ. ဘၣ်ဒံချံတဂၤလံ ဘၣ်ဒံချံတဂၤလံ, နဝဲလီၤစီၤဘၣ်, သုတၢ် တၢ်ပြၢမ့ၢ်စိထွဲးလီၤ, စိထွဲးနီၤ ဆၢမ့ၢ်တၢ်ပြၢဂၤ, ဟဲဆ့ၣ်နီၤကီညါ လီၤဆီလံအံၤက့ၤစဲ, ပလဲၤ လၢလဲၤနၤချၢဃိနၤသၣ်မံလံဧါ, ဖဲနကသးသီၣ်တကပီၤက့ ထိၣ်ကွၢ်ချၢဟဲဆါဒီးကိာ်ပူၤတကဲလံ, တနီၣ်သး ကပီၤက့ဒုးပ့ၢ်ဘၣ် ကပီၤက့ဒုး, ကပီၤက့ဒုးထူဘၣ်တၢ်ပာ်ကဲထီၣ်ဘၣ်, ပမၤန့ၢ်သု memory တခါဒီး, စီၤဘၣ်မၤမူနီၢ်မၤနီၢ်ဖိသၣ်ရ့ၣ် ကၠီသဲ လၢမုၢ်မၤဝါလၢတၢ်လီၤချံန့ၣ်, ကဲပှၤက့ထဲးဖီဘီဒံး, ကထူမ့ၢ်စီၤဘၣ်ကထူလီၤသုဒၣ်, ထူဘျီဃီမူလီၤ, ထူပှၤဒိနၤမူနီၤလီၤထူ, ထူမူနီၤ, ဖးဂ့ၤညါ. လူၤဖီ. တကးလီၤနၢ်သုလၢထူလၢ်, ဘီလိထီၣ်ထီၣ်က့ၤတုၤဝဲနကိးနမါအိၣ်န့ၣ်, ထီၣ်ထီၣ်က့ၤတုၤဝဲနကိးနမါအိၣ်န့ၣ်. ကလီကလးနမၤပ့ၢ်ဘၣ် စီၤဘးန့ၣ်လ့မူဧၢ. ပိာ်လိၤလၢယိၣ်အံၤ. ထူဘီဝံၤလီၤတၢ်ဟဲမ့ၢ်ဧါ, ထူဘီလၢအအိၣ်ကိးမုၢ်နီၤမ့ၢ်ဧါ, အီၣ်သ့ဧါ. ကိလံဧါ. ကိးတမါ ကိးတမါ. ကၠီကပီၤ ကၠီကပီၤတိ. ထံၣ်နသးပ့ၤနီၣ်ဒိနၤဒီးလံမူ, မူကီးမၤထံၣ်ဒီးဒီး မူကီးထံၣ်ဒီး, ဝဲနတၢ်န့ၣ်ပီၢ်အိၣ်ထီၣ်နၤ. တလိၤဘၣ်. မ့ၢ်လီၤ, မ့ၢ်ထူဘီ, ကၠီလံ ကၠီလံ, ဝါ. ဂိ ဂိဝဲန့ၣ်, ဂိ, ဝူဝူ ဂိလံ ဂိလံ, ဂိလံ ဟဲနုာ်လီၤ ဟဲနုာ်လီၤ ဂိလံ. ဂိလံဧါ. အိ ကိးတမါဘုးယဲဒၣ်. မၤယီ မၤယီ, အယီၢ်ဒၣ်, အယီၢ်ဝဲတတုၤဒၣ်ဝဲဘၣ်ခီဒီး, ပှၤအဂိတမါဟးဆှၣ်တၢ်လူၤကိးကလဲာ်. မုၢ်ဂၤလဲၣ် မုၢ်ကွၢ်န့ၣ်, မၤယီယီ မၤယီယီ ကၠီတဲ, ဘၣ်စု, ကထီၣ်လၢကိးပူၤနီၤ. ချၢခံ, ဘၣ်လီၤတၢ်ခံဂၤ, ပှၤထူဘီသုဟးယီၢ်သးခီၣ်သုဘၣ်ဝဲန့ၣ်. န့ၣ်, လံန့ၣ်, စ့တကိး, မ့ၢ်ကွၢ်ယၤတကိးလီၤ, အိၣ်ဘၣ်, ထံၣ်ဘံကိ, ထံၣ်ဘံကိတၢ်ဆါဟံၣ်အိၣ်ဘိးဘိလီၤ ကၠီတဲ, တိၢ်မ့ၢ်နၤ, ဝဲ နယဲစးန့ၣ် ဝဲတီသံအီၤကွၢ်ကွၢ်တဂၤ, လဲၤ, ကွၢ်လီၤ, လဲၤလဲၤလဲၤ, အယါနုာ်လီၤလံ, ယါ, နီၢ်စဲးသးစုကဲးဒီးသုခံဂၤ, အကိးမးလဲၤလီၤလံနၤ, အိၣ်, အယီၢ်နခီဘျီစး, လံနကွၢ်ယီၢ်ယခီ, ခီဘ့ၣ်မဲာ်လီၤတီၢ်ဘၣ်, ဝဲန့ၣ်ဘၣ်ခီခံဒု နုာ်လီၤနုာ်လီၤညါန့ၣ်, လိာ်ကွဲးကယဲယဲ, ဆိကမိၣ်ဆိကမးတၢ်ပၢၢ်သတူၢ်ကလာ်လီၤ ကၠီတဲ, ဒွဲၣ်မ့ၢ်န့ၣ်, အိၣ်မ့ၢ်ယၤစးန့ၣ်ဝဲတၢ်တပၤဒီး နလီၤတဲလီၤဘၣ်, လၢနကစၢ်, ပၢ်, ဟးလူၤဒိလီၤသးတၢ်မူ, ဘၣ်ဒိဘၣ်ထံးဘၣ်, မူကီး, မူဒိယၤ ကၠိ sponsor လီၤ, sponsor, sponsor, ကိးဘျီနအုၣ်ကဲလဲၣ်, လၢအခိၣ်ကၠီကပီၤ ယတၢ်လၢ်ဝဲဒ့န့ၣ်, ဝဲယကလဲၤ, ယကလဲၤ, ဝဲ, ယမိၢ်မး, လီၤမီၤန့ၣ်လူၤကလဲၤလူၤ, ယကလၢလံအီၤ, ယလၢကဂၤန့ၣ်, ယတနာ်ဖဲတၢ်, အခိၣ်ခါ လံကဲးဒီး, ဝဲဟဲ, ဂီၤလံ ဂီၤလံ ဂီၤလံ, ဂီၤလံ ဝဲလီၤ ဝဲလီၤ, ဝဲလီၤဟါ, အိၣ်တဒ့တဲနၤဘၣ်ဖီခိၣ်လဲၣ်, ဖိဒံဖိသၣ်ဆိၣ်ဒၣ်န့ၣ်တဂ့ၤ ကၠီတဲတဂ့ၤဘၣ်, သုထးခိၣ်ဘ့ၣ်နအိၣ်ထဲမးတၢ်တပၣ်န့ၣ်ကလဲၣ်ကၠီတဲ, ဘျဲလဲၣ်, လီၤ, အဝဲ gangster, gangster Afghan က့ၤလံဧါ, gangster fast, တဲသးယီၤ ယခီၣ်ဖံးညၣ်မးပာ်အီၤ, ဘူၣ်ဘၣ်ယၤ လီၤ နဲနခီၣ်ဘျိးသံဘျိးဂီၤကယဲၢ်မး, တၢ်သုဟးတဲာ်လီၤသးခီၣ်လၢ မ့ၢ်သုဟဲထူဘီ, ဘၣ်လီၤလံတဂၤန့ၣ်, မ့ၢ်တလဲၤ, လူစၢ်ကွၢ်လၢကစၢ်ကျိၤကစၢ်ကဘီလိၤဟဲတစိၤ, ကဲဘီလီၤကဲဘီ, အိၣ်ဒီးလၢနီၤမးယီၤ, ကိးတဝါဘၣ်, နတဲကိးမးဂၤမၤလၢချီလီၤနီၤ, ဘီလိဘီလိထီၣ်လၢသ့ၣ်ခံတသ့ဧါ, သ့ၣ်ပျီ တၢ်တကွံတၢ်တပှီၤတအိၣ် ဘီလိအိၣ်တီၢ်ဒၣ် တဲမနုၤလဲၣ်, ခွံလိၤလၢဟီၣ်ခိၣ်ဧါ စီၤအိၣ်မူဘဲဝဲယၤ, မၤသးလီၤ မၤသးလီၤ ဖုဖိဝဲဖိမူကီးဖျၢၣ်, ဖုဖိဝဲဖိအံၤစ့လီၤယၤ, လၢနပုၢ်ဖိဝဲဖိလၢဟဲက့ၤပဒိးကီးကီၢ်ဘၢ, နပုၢ်ဝဲဖိခီၣ်ဘ့ၣ်အဝဲလၢအဲၣ်လၢအဲၣ်ဂၤ, အလီၤဂာ်တံၤဒါ တံၤဒါဆၣ်ဖိကျု, အမံၤလံဆီအ့ၣ်, လံဟီ လံဆီအ့ၣ်အီၤ မ့ၢ်လံဆီအ့ၣ်, လူၤဖ့ထုးလိာ်သး တၢ်ဘၣ်မုာ်တံၢ်, လူၤမ့ၢ်ဖ့ထုးအီၤတလူလၢဘဲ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 , ကွၢ်လၢဝဲဂၤအံၤခီၣ်ထီၣ်န့ၣ်, ပှၤကသိၣ်ဆူလဲၤတံၢ်လၢလဲၣ် လၢဆူလဲၣ် မ့ၢ်လၢကဘၣ်လိာ်သးတၢ်ဒီး, တပၤတဂၤတပၤတဂၤဂၤတဆံဒီး, ကံၣ်တွံၢ်လၢ မ့ၢ်မၤလၢ အကျၢၤဝဲကပီၤက့န့ၣ်, ကနၣ်ဝံၤတၢ်ဖျၢၣ်န့ၣ်, အိၣ် ထံၣ်ကၢ်ထံၣ်ကၢ်ပီၤ, အံၣ်စၢဘၣ် family န့ၣ်, ပှၤက့နံၣ် 20 ပှဲၤလၢတဲဘၣ် ကးဘၣ်နၤ, တဲကပီၤက့ဝဲတမီၢ်ပီၤက့လံဒီး, တၢ်စိဘၣ်စိလံဧါ, စီၤဘၣ်ဒီးစီၤကပီၤဒုး နုာ်လီၤဟးဒီးအံၤလီၤမ့ၢ်ဒၣ်, တၢ်ဘီ, မၤလီၤကတဲ တၢ်စီၤညါမတၤဒ်လဲၣ်, မတၤဒုးဖုန့ၣ်လဲၣ်, မ့ၣ်အူစိး, ဝဲရှ့နထိညါ, မတၤဒုးတဲလၢ 7.0, SLC လၢ 7.0, SLC န့ၣ် ယကဲတိၢ်ဒၣ်နဘိနဘိ ကမၤခိၣ်ဖးတၢ, ဂိ, သုဒ်လၣ်, မံၤဒိၣ်န့ၢ်ဘၣ်နီၤ. အဝါမုၢ်ကလၢနဝါနီၤ. ဒိသုတၢ်မူမုာ်နီၢ်လံဒီး ဘၣ်သုတၢ်တီမုၢ်ကထံၣ်ဘၣ်သုဘျးဘျးယၤ. လံလံဒီး ထူမနီၤဒီး ထူမနီၤဒီး သုဟဲလီၤ training ဒီး မၤစၢၤနၤဒီး. ဟဲလီၤကပီၤက့ဒီး ကပီၤက့လူၤ ကိးယၤ ခီညါတလိၤဘၣ်ဃါနီၤ. မုၢ်နီၤ မုၢ်နီၤ လဲၤသီဘၣ်မး မုၢ်နီၤဒီး ဝ့ၢ်. နုာ်လီၤလၢကပီၤက့ ထီထီ. ထီထီထီပှၤထီ. အလံအီၤတဂ့ၤ. လီၤဘၣ်ဒီးကလုၢ်န့ၣ်မၤသံ, လီၤဘၣ် ယဘၣ်လူၤဖျၢၣ်လံဒီး. အဝဲ ဖိဒိၣ် effect က့ၤလီၤလံ.